Hello, hello, hello ကိးဒံနီၢ်ဂၤဒဲး, တနံၤညါအံၤန့ၣ် လါအ့ဖြ့ၣ်ထီၣ်ဝဲဒၣ် 1 သီလံနီၤ, April Fool နီၤ. ပှၤတဲဘၣ်သု April Fool လၢတၢ်အီၣ်တၢ်အီတအိၣ်လၢၤလၢ cyber ဘၣ်န့ၣ် သုလဲၤပှ့ၤဃုသၣ်ဒီဒူၣ်. Sorry လီၤ မုၢ်ဂၤသ့ၣ် ဖါတံၢ်သ့ၣ်ဧၢ, ယတဲလီၤန့ၢ်သုဒီယုၢ်လီၤ. Okay, တၢ်ဒဲးဘးကအီၣ်ယၤတသ့ၣ်ညါဘၣ်. တနံၤညါအံၤန့ၣ် လါအ့ဖြ့ၣ်ထီၣ်ဝဲဒၣ် 1 သီလံ 2022, ဒီးမ့ၢ်ဝဲဒၣ် Friday မုၢ်ဖီၣ်ဖးခဲအံၤန့ၣ် ယက update သုဘၣ်ဃးဝဲဒၣ်ဒီးတၢ်ဒုးတၢ်ယၤလၢ အဝဲန့ၣ် Ukraine ထံကီၢ်ပူၤအဂ့ၢ်နီၤ, တၢ်သဘံၣ်သဘုၣ်ဘၣ်ဃးဒီး Russia ဒီး Ukraine အဂ့ၢ်န့ၣ်လီၤ. ဒီးတၢ်ဒုးတၢ်ယၤသ့ၣ်တဖၣ်န့ၣ် တပတုာ်ဝဲဒၣ်ဒံးဘၣ်နီၤ. ခဲအံၤန့ၣ် တၢ်ဒုးတၢ်ယၤကဲထီၣ်ဝဲဒၣ်လၢ Ukraine ပူၤန့ၣ် တလါဘျဲၣ်လံနီၤ, တလါဘျဲၣ်လံ. ဒီးပှၤဘၣ်ကီဘၣ်ခဲအိၣ်ဝဲဒၣ်လၢအကကွဲၢ် ဟဲတုၤဝဲဒၣ်လၢ အမဲရကၤဒီး အမဲရကၤကီၢ်ဆၢ, ဒီးပှၤလၢအကကွဲၢ်သ့ၣ်တဖၣ်ဘၣ်ဃ့ၢ်ထီၣ်ဝဲဒၣ်လၢ ကီၢ်ယူရပၤထံကီၢ်အဂၤသ့ၣ်တဖၣ်, ဘၣ်ဆၣ်ဒီးနီၤ တၢ်ဒုးတၢ်ယၤတဝဲန့ၣ် တဝံၤဒံးဘၣ်. ပထံၣ်ဝဲဒၣ်ကိးမုၢ်နံၤဒဲးန့ၣ် Russia တဝဲန့ၣ် ကွံာ်လီၤဝဲဒၣ်မ့ၣ်ပိၢ်သ့ၣ်တဖၣ်နီၤ, တမ့ၢ်မ့ၣ်ပိၢ်ဆံတနံၣ်ဒ်သိးယုၢ်ဒံချံးသ့ၣ်တဖၣ်ဘၣ်နီၤ, မ့ၣ်ပိၢ်သ့ၣ်တဖၣ်အံၤန့ၣ် တဖျၢၣ်တဖျၢၣ်န့ၣ်နီၤ နဝီၢ်လၢနစုမးတဝီၢ်ဘၣ်, missile သ့ၣ်တဖၣ်နီၤ, မ့ၣ်ပိၢ်လၢအကဲဒၣ်မျိာ်သၣ် rocket ဒ်န့ၣ်သ့ၣ်တဖၣ်, အဝဲသ့ၣ်ကွံာ်လီၤဝဲဒၣ်လၢ Ukraine အဝ့ၢ်ပူၤ, Ukraine အဝ့ၢ်ခိၣ်ဒၣ်ဝဲကိးမုၢ်နံၤဒဲးဃၣ်ဃၣ်န့ၣ်လီၤ. ဒီးခဲအံၤန့ၣ် ယက update သု တၢ်ဒုးတၢ်ယၤတၢ်ဂ့ၢ်တၢ်ကျိၤသ့ၣ်တဖၣ်, ဒီးအဆိကတၢၢ်န့ၣ်နီၤ the US Department of Defense ဒၣ်ဝဲနီၤ, အမဲရကၤသုးဂ့ၢ်ဝီ department ဒၣ်ဝဲန့ၣ် တနံၤညါအံၤလၢ Friday န့ၣ်နီၤ ဘိးဘၣ်သ့ၣ်ညါလီၤဝဲဒၣ်လၢကမၤစၢၤအါထီၣ်ဝဲဒၣ် Ukraine ဘၣ်ဃးဝဲဒၣ်လၢတၢ်စုကဝဲၤသ့ၣ်န့ၣ် စ့န့ၣ် ဒ်ဆိကမိၣ်ဆံးယၤလဲၣ်, အကကွဲၢ်န့ၣ် 300, 300 million နီၤ, the US Department ဒၣ်ဝဲန့ၣ် ကမၤစၢၤဝဲဒၣ် အဝဲန့ၣ် Ukraine န့ၣ် စ့အကကွဲၢ်တၢ်စုကဝဲၤမ့ၢ်နီၤ, အဝဲသ့ၣ်တမ့ၢ်လၢဟ့ၣ်လီၤဝဲဒၣ်စ့ဘၣ်, ဟ့ၣ်လီၤဝဲဒၣ်တၢ်စုကဝဲၤလၢအလီၤလိၣ်ဝဲဒၣ်လၢ စ့အကကွဲၢ်ဒၣ်ဝဲ 300 န့ၣ်လီၤ. ကဟ့ၣ်အါထီၣ်ဝဲနီၤ, ဟ့ၣ်ဝဲဖးအါညါလံ, ဒီးတၢ်သ့ၣ်တဖၣ်န့ၣ် ကပာ်ဃုာ်ဝဲဒၣ်မတၤဒ်သ့ၣ်တဖၣ်လဲၣ်နီၤ, ကပာ်ဃုာ်ဝဲဒၣ်နီၤ laser guide နီၤ, အဝဲန့ၣ် မျိာ်သၣ်နီၤ, မျိာ်သၣ်လၢအအိၣ်ဝဲဒၣ်ဒီး laser မ့ၢ်နီၤ, laser guide system နီၤ, ကမ့ၢ်ဝဲဒၣ်လၢ ပကတဲဒ်လဲၣ်, သိလ့ၣ်တခါလၢအခးထီၣ်ဝဲဒၣ် rocket ဒ်န့ၣ်မ့ၢ်နီၤ, အဃိသတးန့ၣ် ကဆှၢန့ၢ်ဝဲဒၣ်တၢ်သ့ၣ်တဖၣ်အံၤ, သုကွၢ်ထံၣ်နီၤ, ပှၤကီၢ်သူလ့ၤမ့ၢ်ဒိးန့ၢ်ဘၣ်တထံၣ်ဒ်မ့ၢ်အီၤလဲၣ် အခိၣ်သၣ်ဃံလီၤမၢ်ဒ်လီၤတံၢ်လံနီၤ. အဃိသတးန့ၣ် သုဝဲလၢဟဲအိၣ်လၢအမဲရကၤသ့ၣ်တဖၣ် ဟံၣ်ဖိမ့ၢ်အါဆှၢအီၤလၢအမဲရကၤသုးပူၤ မ့ၢ်လဲၤတ့လိာ်သးတၢ်သ့ၣ်တဖၣ်အံၤ, မ့ၢ်ဝံၤန့ၣ် တလိၣ်လၢပဃ့အမဲရကၤလၢၤဘၣ်နီၤ, ပပှၤကညီဖိသ့ၣ်တဖၣ် မ့ၢ်တ့တၢ်တခါအံၤ မ့ၢ်သ့အီၤန့ၣ် က့ၤလီၤတ့လၢကစၢ်ထံကီၢ်ပူၤလီၤ မ့ၢ်ဧါနီၤ. အဃိသတးန့ၣ် ဟံၣ်သုဖိမ့ၢ်အါ ဒီးဆှၢအီၤလၢသုးပူၤန့ၣ် မ့ၢ်လဲၤမၤလိန့ၣ် okay နီၤ, ကပာ်ဃုာ်ဝဲဒၣ် laser guide rocket system နီၤ, အကိးဝဲဒၣ် laser guide rocket system, ကပာ်ဃုာ်ဝဲဒၣ် drones သ့ၣ်တဖၣ်နီၤ, drones သ့ၣ်တဖၣ် လၢတၢ်ဒုးအ drones သ့ၣ်တဖၣ် ကပာ်ဃုာ်ဝဲဒၣ်က့ၤ, တၢ်သ့ၣ်တဖၣ်အံၤန့ၣ် မဟါကတနံၤန့ၣ် ပာ်ဖျါစ့ၢ်ကီးဝဲဒၣ် drone လၢပှၤဖၢနုာ်လၢထၢဖူကျၢၢ်ပူၤဆံးဆံးဖိန့ၣ် ဘၣ်ဆၣ်ဒီး အလဲၤတၢ်န့ၣ် ယံာ်ဝဲဒၣ်လၢအမံၤလၢ်န့ၣ်နီၤ, အမံၤလၢ်န့ၣ် 10 တခါဒီးအမံၤလၢ် 40 တခါ, ဒ်န့ၣ်အသိးကဆှၢန့ၢ်စ့ၢ်ကီးဝဲဒၣ် system လၢတၢ်ဒိလီၤဝဲဒၣ် satellite တၢ်ဂီၤနီၤ, ဒ်သိးတၢ်က spy ဝဲဒၣ် Russia သ့ၣ် Russia အသုးသ့ၣ် အိၣ်လၢတၢ်လီၢ်ဖဲလဲၣ် အသိလ့ၣ်သ့ၣ်ဟဲထီၣ်လၢဖဲလဲၣ် တၢ်ကဝဲန့ၣ် satellite imaging system မ့ၢ်နီၤ, ဒ်သိးပှၤဒိလူၤဒိဝဲဒၣ်တၢ်ဂီၤလၢအဝဲသ့ၣ်အိၣ်တၢ်လီၢ်တၢ်ကျဲသ့ၣ်အဂီၢ် အဝဲသ့ၣ်ကဟ့ၣ်လီၤစ့ၢ်ကီးဝဲဒၣ်န့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်အမဲရကၤ Congress ဒၣ်ဝဲ လၢ Friday မုၢ်ဖီၣ်ဖးအနံၤန့ၣ် သ့အၢၣ်လီၤဝဲဒၣ် Ukraine လၢကမၤစၢၤအါထီၣ်ဝဲဒၣ်အီၤ စ့အကကွဲၢ် 300 နီၤ, တၢ်စုကဝဲၤလၢလီၤလိာ်ဝဲဒၣ်စ့ကကွဲၢ် 300 လၢအမ့ၢ်ဒၣ် laser guide rocket system သ့ၣ်တဖၣ်သ့ၣ် drones တဖၣ်သ့ၣ် ဒီး system လၢတၢ်ဒိဝဲဒၣ်တၢ်ဂီၤလၢတၢ်ဖးဖီနီၤ, ဒ်န့ၣ်သ့ၣ်တဖၣ်နီၤ, အဝဲအံၤန့ၣ်မ့ၢ်ဝဲဒၣ် တၢ်တခါဘၣ်ဃးဝဲဒၣ်လၢ US Department နီၤ, ဘိးဘၣ်သ့ၣ်ညါလီၤဝဲဒၣ်, ဒီးခဲအံၤန့ၣ်နီၤ လၢ Ukrainian cities နီၤ, Ukraine အဝ့ၢ်သ့ၣ်တဖၣ်န့ၣ် တၢ်ဒုးတၢ်ယၤသ့ၣ်တဖၣ် အိၣ်ဝဲဒၣ်ဒ်လီၤနီၤ, အဝဲန့ၣ် Russia သ့ၣ်တဖၣ်န့ၣ်နီၤ ကွံာ်လီၤဝဲဒၣ် ပကတဲဒ်လဲၣ် rocket သ့ၣ်တဖၣ် ကွံာ်လီၤဝဲဒၣ်မျိာ်သၣ်သ့ၣ်တဖၣ်ကိးနံၤဒဲး ပာ်ဃုာ်ဝဲဒၣ်ဒီး Ukraine အဝ့ၢ်ခိၣ်နီၤ, Ukraine အဝ့ၢ်ခိၣ် Kyiv န့ၣ်လီၤ. ဒီး Kyiv အဝ့ၢ်ခိၣ်နီၤ လၢအမံၤမ့ၢ်ဝဲဒၣ် mayor နီၤ လၢအမံၤမ့ၢ်ဒၣ် Vitali Klitschko တဝဲလၢ Friday န့ၣ်နီၤ တဲဝဲဒၣ်လၢနီၤ တၢ်ဒုးကဲထီၣ်ဝဲဒၣ်ဖးဒိၣ်လၢဝ့ၢ်ခိၣ်အကလံၤစိးဖဲန့ၣ်စ့ၢ်ကီး တၢ်ဒုးကဲထီၣ်ဝဲဒၣ်ဖးဒိၣ်ဖဲန့ၣ်, ဒီးပှၤလၢအအိၣ်ဝဲဒၣ်လၢခူပူၤဝ့ၢ်ပူၤသ့ၣ်တဖၣ်န့ၣ်နီၤ ကသံန့ၢ်အမျးကယၤအါနီၤ, ကသံန့ၢ်အမျးကယၤအါ, ဒီးပှၤလၢအအဲၣ်ဒိးဟဲက့ၤသ့ၣ်တဖၣ်မ့ၢ်နီၤ, အဝဲတဲဝဲဒၣ်လၢတဘၣ်ဟဲက့ၤဒ်လၢဝ့ၢ်ပူၤတဂ့ၤနီၤ, တၢ်ဒုးတၢ်ယၤသ့ၣ်တဖၣ်အိၣ်ဝဲဒၣ်ကိးမုၢ်နံၤ ဒ်ထံၣ်ဝဲဒၣ်အသိးလီၤနီၤ, တၢ်ဒုးတၢ်ယၤန့ၣ်အိၣ်ဝဲဒၣ် ဒီး Russia တဝဲန့ၣ် ခးလီၤဝဲဒၣ်မျိာ်သၣ်သ့ၣ်တဖၣ်န့ၣ်လီၤနီၤ, ဒီး Ukraine အသုးခိၣ်ကျၢၢ်တဂၤတဲဝဲဒၣ်နီၤ, ပှၤအဂၤ 6266 ဂၤတဝဲန့ၣ် ဘၣ်တၢ်ဆှၢထီၣ်ကွံာ်ဝဲဒၣ်အီၤနီၤ, လၢဝ့ၢ် Mariupol ဖဲန့ၣ်န့ၣ် ပှၤအဂၤ 6266 ဂၤတဝဲန့ၣ် ဘၣ်တၢ်ဆှၢပူၤဖျဲးထီၣ်ကွံာ်ဝဲအီၤ, ပာ်ဃုာ်ဝဲဒၣ်ဒီးပှၤအဂၤ အါန့ၢ်ဒံးပှၤအဂၤ 3000 နီၤ, လၢအဝဲန့ၣ် လၢဝ့ၢ် Mariupol ဖဲန့ၣ်နီၤ ဘၣ်တၢ်ဆှၢပူၤဖျဲးထီၣ်ကွံာ်ဝဲဒၣ်အီၤနီၤ, ဒီးပှၤလၢအထံၣ်ထီၣ်ဒၣ်သ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ်နီၤ ကွၢ်ဆၢၣ်မဲာ်စ့ၢ်ကီးဝဲဒၣ်တၢ်ကီတၢ်ခဲနီၤ, ဘၣ်မနုၤဃိလဲၣ် တမ့ၢ်ဝဲဒၣ်လၢထံၣ်ထီၣ်ဝဲဒၣ်ဒ်န့ၣ်တဘျီဃီဒီး ညီလၢအဝဲသ့ၣ်ဂီၢ်ဘၣ်, ဘၣ်လဲၤဝဲဒၣ်တၢ်လၢသိလ့ၣ်သ့ၣ်မတၤသ့ၣ်ဒီးလၢကျဲန့ၣ် တၢ်ဒုးတၢ်ယၤအိၣ်ဝဲဒၣ်နီၤ, ဝ့ၢ်သ့ၣ်တဖၣ်န့ၣ် မျိာ်သၣ်န့ၣ်ယူၤလီၤဝဲဒၣ်လၢအဖီခိၣ် ဒ်မူခိၣ်စူၤထံအသိးကိးမုၢ်နံၤဒဲးလီၤနီၤ, ဒီးအဝဲန့ၣ် Russia တဝဲန့ၣ်နီၤ ခးလီၤဝဲဒၣ်နီၤ မျိာ်သၣ်သ့ၣ်တဖၣ် ကွံာ်လီၤဝဲဒၣ်မ့ၣ်ပိၢ်သ့ၣ်တဖၣ်နီၤ, ပှၤလၢအကထိသ့ၣ်တဖၣ်လၢဝ့ၢ်ခိၣ်တဝဲန့ၣ်နီၤ ဟးထီၣ်ဝဲဒၣ် ဟံၣ်သ့ၣ်မတၤသ့ၣ်န့ၣ်နီၤ ဘၣ်တၢ်ပာ်တ့ၢ်သယုၢ်ဝဲဒၣ်အီၤန့ၣ်လီၤ. ဒီးအဝဲအံၤန့ၣ်နီၤ မ့ၢ်ဝဲဒၣ်ဝ့ၢ်လၢအမံၤမ့ၢ်ဝဲဒၣ် Odessa လၢအအိၣ်ဝဲဒၣ်လၢ Ukraine ကလံၤထံးတဝဲလၢအအိၣ်ဘူးဝဲဒၣ်ဒီးပီၣ်လဲၣ်ကၢၢ်နံၤ အကဲဒၣ် ကဘီသန့ဝ့ၢ်တဖျၢၣ်, ဒီးတနံၤညါအံၤန့ၣ် Russia တဝဲကွံာ်လီၤဝဲဒၣ် ခးလီၤဝဲဒၣ် မျိာ်သၣ်လၢပှၤကမျၢၢ်အိၣ်တၢ်လီၢ် ဒီးဟံၣ်သ့ၣ်တဖၣ်သ့ၣ်အံၤန့ၣ်နီၤ ဒ်နထံၣ်ဝဲဒၣ်အသိးလီၤနီၤ ဟးဂူာ်ဟးဂီၤဝဲဒၣ်န့ၣ်လီၤ. တၢ်သံတၢ်ပှၢ်ဒ်ကအိၣ်ဝဲဒၣ်ဆံးအါလဲၣ်အီၤဒ်န့ၣ် တၢ်တပာ်ဖျါထီၣ်ဝဲဒၣ်လီၤတံၢ်လီၤဆဲးဒံးဘၣ်နီၤ. ဒီးခဲအံၤန့ၣ် Ukraine သ့ၣ်တဖၣ်န့ၣ် အဝဲသ့ၣ်ဃုအါထီၣ်ဝဲဒၣ်စ့နီၤ, ဃုအါထီၣ်ဝဲဒၣ်စ့ ခီဖျိလၢဆါလီၤဝဲဒၣ် bombs သ့ၣ်တဖၣ်, ဒီးထံကီၢ်လၢနီၤ အဲၣ်ဒိးပှ့ၤဒၣ် bombs သ့ၣ်တဖၣ်န့ၣ် အဝဲသ့ၣ်ကဃုအါထီၣ်ဝဲဒၣ်စ့ 1.36 billion နီၤ, အကကွဲၢ် 1000 ဘျဲၣ်, ဘၣ်မနုၤဃိလဲၣ် အဝဲသ့ၣ်လိၣ်ဘၣ်ဝဲဒၣ်တၢ်မၤစၢၤလၢကပှ့ၤတၢ်စုကဝဲၤသ့ၣ်က့, လိၣ်ဘၣ်စ့ၢ်ကီးဝဲဒၣ်တၢ်မၤစၢၤလၢကကွၢ်ထွဲဝဲဒၣ်ပှၤကမျၢၢ်လၢထံလီၢ်ကီၢ်ပူၤ ဒ်အထံအကီၢ်တဝဲဟးဂီၤဝဲဒၣ်ဒီဘ့ၣ်အသိးန့ၣ်လီၤ. ဒ်န့ၣ်အသိး တနံၤညါအံၤစ့ၢ်ကီး Ukraine အသုးတဝဲန့ၣ်နီၤ ထီလဲက့ၤဝဲဒၣ်အသုးဖိ 86 ဂၤဒီး Russia အဝဲန့ၣ် Ukraine အသုးဖိလၢ Russia ဖီၣ်န့ၢ်ဃာ်မ့ၢ်နီၤ. အဃိသတးန့ၣ် Agence France-Presse တဝဲ report ဝဲဒၣ်လၢနီၤ Ukraine ဝ့ၢ်ပူၤဖဲန့ၣ်နီၤ တနံၤညါအံၤန့ၣ် Ukraine တဝဲန့ၣ် ပျၢ်လီၤဝဲဒၣ် Russia အပှၤသုးဖိ 86 ဂၤလၢအဝဲသ့ၣ်ဖီၣ်န့ၢ်ဃာ်ဝဲဒၣ်, ဒီးထီတလဲဝဲဒၣ်ဒ်န့ၣ်မ့ၢ်နီၤ, မၢဝဲဒၣ် Russia တဝဲပျၢ်လီၤဝဲဒၣ်အပှၤသုးဖိလၢအဖီၣ်န့ၢ်ဃာ်ဝဲဒၣ် 86 ဂၤစ့ၢ်ကီးန့ၣ်လီၤ. ဒီးခဲအံၤန့ၣ် ပနၢ်ဟူစ့ၢ်ကီးဝဲဒၣ်လၢနီၤ Pope Francis တဝဲန့ၣ် လဲၤဟးဝဲဒၣ်လၢ Malta လၢတနွံညါအံၤ weekends နီၤ, တနွံညါအံၤနွံကတၢၢ်န့ၣ် လဲၤဟးဝဲဒၣ် ကလဲၤထံၣ်လိာ်ဝဲဒၣ်ဒီး ပှၤဘၣ်ကီဘၣ်ခဲဖိလၢဟဲဝဲဒၣ်လၢ Ukraine သ့ၣ်တဖၣ် ကလဲၤဟ့ၣ်ဂံၢ်ဟ့ၣ်ဘါဝဲဒၣ်န့ၣ်လီၤ. ဒီးခဲခဲအံၤန့ၣ်နီၤ ပှၤဘၣ်ကီဘၣ်ခဲလၢ Ukraine ထံဖိကီၢ်ဖိန့ၣ်နီၤ အိၣ်ဝဲဒၣ်လွံၢ်ကကွဲၢ်ညါန့ၣ်လီၤ. 4 millions ညါန့ၣ်လီၤ. တၢ်ဒုးတၢ်ယၤကဲထီၣ်ဝဲဒၣ် တလါဘျဲၣ်လီၤန့ၣ် ပှၤဘၣ်ကီဘၣ်ခဲအါထီၣ်ဝဲဒၣ်လၢဟီၣ်ခိၣ်ချၢအံၤန့ၣ် လွံၢ်ကကွဲၢ်ညါန့ၣ်လီၤ. ဒီး Ukraine သ့ၣ်တဖၣ်စ့ၢ်ကီး အဝဲသ့ၣ်ဒုးဆၢဝဲဒၣ် Russia တဖၣ်ဒူဒူလီၤနီၤ. ဒီးတနံၤညါအံၤန့ၣ် ပှၤလၢအထၢဝဲဒၣ်တၢ်ကစီၣ်တဝဲ လၢအမ့ၢ်ဝဲဒၣ် Radio Free Europe မ့ၢ်နီၤ, RFE မ့ၢ်နီၤ, Radio Free Europe ပှၤထၢတၢ်ကစီၣ်တဝဲန့ၣ် လဲၤဟးဝဲဒၣ်လၢနီၤ Kharkiv လၢ Ukraine အဝ့ၢ်သ့ၣ်တဖၣ်ပူၤန့ၣ် တဲဒၣ်လၢအထံၣ်ဝဲဒၣ်လၢ Russia အ tank သ့ၣ်တဖၣ် Russia tank သ့ၣ်တဖၣ်န့ၣ် အူအီၣ်ထီၣ်မ့ၢ်ဂ့ၤ, တၢ်မၤပိၢ်ထီၣ်ဝဲဒၣ်မ့ၣ်ပိၢ်မ့ၢ်ဂ့ၤလၢ Russia tank သ့ၣ်တဖၣ် အူအီၣ်ဒီး Russia အသုးဖိနီၤ သံနီၤ အိၣ်ဝဲဒၣ်လၢကျဲမုၢ်ခိၣ်နီၤ ပှၤသံကၠိၣ်သ့ၣ်မတၤသ့ၣ် အိၣ်ဝဲဒၣ်လၢကျဲမုၢ်ခိၣ်ဒ်န့ၣ်အါမးန့ၣ်လီၤ. အဃိသတးန့ၣ်နီၤ တၢ်သအုးသပှီၤဝဲဒၣ်ဒိၣ်မး လၢ Ukraine ထံကီၢ်ဝဲအံၤအပူၤ ပှၤဘၣ်ကီဘၣ်ခဲသ့ၣ်တဖၣ် ပှၤထံဖိကီၢ်ဖိဃ့ၢ်ဖျိထီၣ်ကွံာ် ဒီးတၢ်ဒုးတၢ်ယၤတလၢ်လိာ်သး ဒီးတၢ်သးအုးသပှီၤအိၣ်ဝဲဒၣ် ပှဲၤလၢအဝဲန့ၣ် Ukraine ဝ့ၢ်သ့ၣ်တဖၣ် ဒီးအဝဲန့ၣ်ထံလီၢ်ကီၢ်ပူၤန့ၣ်လီၤ. ဒီးခဲခဲအံၤန့ၣ် အမဲရကၤ US Secretary of State Antony Blinken အဝဲ လၢ Friday န့ၣ် အဝဲကတိၤသကိးတၢ်ဒီး ကီၢ် Britain Foreign Secretary Elizabeth Truss ဒၣ်ဝဲ, ဒီးအဝဲသ့ၣ်ကတိၤသကိးဝဲဒၣ်တၢ်ဘၣ်ဃးဝဲဒၣ်လၢတၢ်ဂ့ၢ်အရ့ဒိၣ်နီၤ လၢအဝဲန့ၣ်တၢ်ကဟံးဂ့ၢ်ဝီဝဲဒၣ် Russia oligarch သ့ၣ်တဖၣ်နီၤ, စံးတၢ်န့ၣ် Russia အပှၤကဲဒိၣ်သ့ၣ်တဖၣ် ဒ်သိးတၢ်ကမၤလီၤတံၢ်ဝဲဒၣ်လၢအဝဲသ့ၣ်တဖၣ် သုးဝဲဒၣ်အကျိၣ်အစ့သုတန့ၢ်တဂ့ၤ, ဆှၢထီၣ်ဆှၢလီၤဝဲဒၣ်အကျိၣ်အစ့မ့ၢ်ဂ့ၤ, ထုးထီၣ်ဝဲဒၣ်မ့ၢ် သူဝဲဒၣ်မ့ၢ်သုတန့ၢ်ဂ့ၤအဂီၢ်န့ၣ် တၢ်ကမၤဃံဝဲဒၣ်နီၤ, ဒီးလီၤဆီဒၣ်တၢ်လၢ အဝဲန့ၣ် SWIFT နီၤ, SWIFT Bank စ့ၢ်ကီးကမၤသကိးဝဲဒၣ်တၢ် ဘၣ်ဃးဝဲဒၣ်လၢတၢ်ပံးဝဲဒၣ် Russia သ့ၣ်တဖၣ်အကျိၣ်စ့ဂ့ၢ်ဝီန့ၣ်လီၤ. ဒီးလၢ Kremlin နီၤ, Kremlin န့ၣ်မ့ၢ်ဝဲဒၣ် Russia အဝ့ၢ်ခိၣ်တဝဲနီၤ, Kremlin အီၤဒ်န့ၣ်နီၤ ပာ်ဖျါထီၣ်ဝဲဒၣ်လၢနီၤ တၢ်ဒုးတၢ်ယၤဝဲအံၤန့ၣ် အဝဲသ့ၣ်တဖၣ်ကျဲးစၢးမၤစၢၤဝဲဒၣ် ပှၤ Ukraine ကမျၢၢ်သ့ၣ်တဖၣ်နီၤ, အဝဲသ့ၣ်တဖၣ်စ့ၢ်ကီးအဲၣ်ဒိးမၤဂ့ၤအမံၤအသၣ်က့ၢ်, ဘၣ်ဆၣ်ဒီးနီၤ တၢ်ဒုးတၢ်ယၤတၢ်ကဲထီၣ်သ့ၣ်တဖၣ်အီၤဒ်န့ၣ် တပာ်ဖျါထီၣ်လၢ Russia သ့ၣ်တဖၣ်ကျဲးစၢးမၤတၢ်ဂ့ၤနီတမံၤဘၣ်. ဒ်ပထံၣ်ဝဲဒၣ်အသိး Ukraine အဝ့ၢ်သ့ၣ်တဖၣ်န့ၣ် မ့ၣ်အူအီၣ်ထီၣ်တၢ် ဒ်န့ၣ်အသိးန့ၣ်နီၤ တနံၤညါအံၤစ့ၢ်ကီး Russia တဝဲန့ၣ် ပာ်ဝဲဒၣ်တၢ်ကမၣ်လၢ Ukraine အလိၤ လၢအဝဲန့ၣ်အခးလီၤဝဲဒၣ်မျိာ်သၣ်လၢအဝဲသ့ၣ် အရ့ၣ်နီၣ်သိပာ်ကီၤအလီၢ် လၢအဝဲဒၣ်လၢ Belgorod လၢ Friday တနံၤညါအံၤနီၤ, ဒီးအဝဲန့ၣ် Russia ပာ်ကီၤဃာ်ဝဲဒၣ်ရ့ၣ်နီၣ်သိတၢ်လီၢ်ဝဲအံၤန့ၣ် မ့ၣ်အူအီၣ်ထီၣ်ဝဲဒၣ်နီၤ, ဒ်နထံၣ်ဝဲဒၣ်အသိး မ့ၢ်တၢ်လီၤပျံၤလီၤ. ဘၣ်မနုၤဃိလဲၣ် ရ့ၣ်နီၣ်သိသ့ၣ်တဖၣ်န့ၣ် မ့ၣ်အူအီၣ်န့ၣ်ညီဒိၣ်မးနီၤ, ဒီးအဝဲန့ၣ်ပှၤမၤသံမ့ၣ်အူဖိသ့ၣ်တဖၣ်နီၤ လဲၤမၤသံဝဲဒၣ် ဒီး video footage တဝဲပာ်ဖျါထီၣ်ဝဲဒၣ်နီၤ, လၢ Ukrainian air strike ဝဲဒၣ် တဲဒၣ်လၢ Russia သ့ၣ်တဲဒၣ်လၢ Ukrainian ခးလီၤဝဲဒၣ် မျိာ်သၣ်လၢအဝဲသ့ၣ် ပာ်ကီၤဃာ်ဝဲဒၣ် ပကတဲတၢ်လဲၣ် သိ ရ့ၣ်နီၣ်သိအလီၢ်မ့ၢ်နီၤ, ဖဲန့ၣ်န့ၣ်နီၤ တၢ်အူအီၣ်ထီၣ်ဝဲဒၣ်နီၤ, မ့မ့ၢ်ဝဲဒၣ်လၢ Ukraine အီၤဒ်န့ၣ် တဲဒၣ်လၢတမ့ၢ်အဝဲသ့ၣ်ဘၣ်နီၤ, နာ်က့သ့ၣ်ပှၤဒုးလိာ်သးအိၣ်ခံဖုလီၤ, မ့တမ့ၢ်တဖုဒုးဘၣ်မ့ၢ်တဖုဖုလီၤနီၤ, ဒ်န့ၣ်အသိးန့ၣ် တနံၤညါအံၤန့ၣ် Ukraine ကိတိာ်ခိၣ်ကျၢၢ်နီၤ Prime Minister Denys Shmyhal တဝဲ တူၢ်လိာ်မုာ်ဝဲဒၣ် ကီၢ်ယူရပၤ Parliament President Roberta လၢအဝဲန့ၣ် Ukraine အဝ့ၢ်ခိၣ် Kyiv ဒၣ်ဝဲဖဲန့ၣ်နီၤ အဝဲလဲၤဟးဝဲဒၣ် ဒီးမ့ၢ်ထံဒိၣ်ကီၢ်လဲၢ်ခိၣ်နၢ်သ့ၣ်တဖၣ်အံၤ လဲၤဟးဝဲဒၣ်လၢ Ukraine လၢကျဲဖျဲးဖိလဲၣ်တသ့ၣ်ညါဘၣ်, ဘၣ်မနုၤဃိလဲၣ်နီၤ Russia တဝဲခးလီၤမျိာ်သၣ်ကိးနံၤဒဲး မျိာ်သၣ်သ့ၣ်တဖၣ်န့ၣ် တမ့ၢ်အယူၤလၢဟီၣ်ခိၣ်ဖီလာ်ဘၣ်, အယူၤလၢတၢ်ဖးဖီနီၤ, အဃိသတးန့ၣ်မ့ၢ်ယၤဒ် ယဒၢးကဘီယူၤတဘူၣ်ဘၣ်နီၤ, အခးတဘၣ်တီၤမ့ၢ်ဘၣ်တလံာ်တပျၢ်သ့ၣ်န့ၣ် နသံလီၤနီၤ, မ့ၢ်ဘၣ်တလံာ်တပျၢ်ကဘီယူၤလီၤတဲာ်န့ၣ် နသံလီၤ, မ့ၢ်ဘၣ်တလံာ်တပျၢ်ဒီး နတသံတလံာ်တပျၢ်ဘၣ်နီၤ, အဃိသတးန့ၣ် အဝဲအံၤန့ၣ်မ့ၢ်ဝဲဒၣ်တၢ်ဒုးတၢ်ယၤတၢ်အိၣ်သးခဲအံၤ, တၢ်ကတိၤလၢတၢ်မုာ်တၢ်ခုၣ်အဂီၢ်န့ၣ် စဲးမၤအသးလီၤ, ဘၣ်ဆၣ်ဒီးတၢ်ဒုးတၢ်ယၤစ့ၢ်ကီးစဲးမၤအသးလီၤနီၤ, ခံခီယၢ်ဘးန့ၣ် ငြိမ်းချမ်းရေး ငြိမ်းချမ်းရေး မၤဝဲစ့ၢ်ကီးလီၤ, ကတိၤဝဲစ့ၢ်ကီးလီၤ, ဒ်န့ၣ်အသိး လၢခူပူၤဝ့ၢ်ပူၤစ့ၢ်ကီး တၢ်ပိာ်ထီၣ်ဝဲဒၣ်ကိးမုၢ်နံၤဒဲး, ဒီးခူဝ့ၢ်သ့ၣ်တဖၣ်န့ၣ်နီၤ လီၤမုၢ်လီၤပှီၢ်ဟးဂူာ်ဟးဂီၤဝဲဒၣ် ကဲထီၣ်ဝဲဒၣ်လီၤဂာ်ဒ်သိးတၢ်သွၣ်ခိၣ်အသိးလီၤ မ့ၢ်ဘၣ်တဲန့ၣ်နီၤ, အဝဲန့ၣ်မ့ၢ်ဝဲဒၣ် Ukraine ဒီး Russia တၢ်အိၣ်သးန့ၣ်လီၤ. Okay တၢ်ဘျုးဒိၣ်မးလၢသုဒိကနၣ်ဝဲဒၣ်တၢ်ကစီၣ်ဝဲအံၤ, ပကလဲၤဝဲဒၣ်အဝဲန့ၣ် ဆူညါတခါန့ၣ်နီၤ ကပာ်ဖျါထီၣ်န့ၢ်သုဘၣ်ဃးဝဲဒၣ်လၢ ထံလီၢ်ကီၢ်ပူၤတၢ်ကစီၣ်တၢ်မၤသးသ့ၣ်တဖၣ် ဒီးလၢကရံၣ်နံၣ်ကီၢ်စဲၣ်တၢ်မၤသးသ့ၣ်တဖၣ် ပတပာ်ဖျါထီၣ်ဝဲဒၣ်ယံာ်လံ. အဃိသတးန့ၣ် အိၣ်ခိးဒိကနၣ်စ့ၢ်ကီးဝဲဒၣ်န့ၣ်တက့ၢ်နီၤ. တၢ်ဘျုးဒိၣ်မး, ဟ့ၣ်ဂံၢ်ဘါလၢ thumbs up, ကွဲးလီၤ comment, subscribe စ့ၢ်ကီးဝဲဒၣ်လၢ Daily Karen News YouTube channel ဖီလာ်န့ၣ်တက့ၢ်.